တဲာ်ပယီၤကီၢ်ဆၢ သုးခိၣ်ကီၢ်ဆၢ BGF ဟီၣ်ကဝီၤတဖၣ်အပူၤ ပှၤကီၢ်ချၢဖိ 2000 ဘျဲၣ်လၢ ဘၣ်တၢ်ကူၣ်လဲၤမၤကၤအီၤတဖၣ် တၢ်ဆဲးကျိးဆှၢက့ၤဆူ အကစၢ်ထံကီၢ်တဘ့ၣ်စုာ်စုာ်အဂ့ၢ် BGF ထုးထီၣ်ပာ်ဖျါဃာ်ဝဲဖဲလါဖ့ၤဘြူၤအါရံၤ 6 သီနံၤန့ၣ်လီၤ. BGF တခီ ပာ်ဖှိၣ်မၤသကိးတၢ်ဒီးသုးကီၣ်ကးဒီးထံဂုၤကီၢ်ဂၤတၢ်ကရၢကရိတဖၣ်ဝံၤ စးထီၣ်လၢ 2023 နံၣ်တုၤ 2025 နံၣ် လါဖ့ၤဘြူၤအါရံၤ 6 သီနံၤအတီၢ်ပူၤ ပှၤ 2000 ဘျဲၣ်လၢဘၣ်တၢ်ကူၣ်လဲၤမၤကၤအီၤတဖၣ် တၢ်ဆဲးကျိးဆှၢက့ၤအီၤဆူ ထံကီၢ်တဘ့ၣ်စုာ်စုာ်အဂ့ၢ်ဒီး တၢ်ကတုၤလၢပီၢ်ကွံာ်ကွီၢ်မ့ၢ်တဖၣ်အဂ့ၢ် ကွဲးဖျါဃာ်ဝဲန့ၣ်လီၤ. တၢ်တတူၢ်လိာ်တၢ်ကူၣ်လဲၤမၤကၤပှၤကညီ တၢ်မၤကဘျံးကဘျၣ်, တၢ်မၤဆူးမၤဆါ, တၢ်လံၣ်တၢ်လီတဖၣ်ဒီး တၢ်ဆါကသံၣ်မူၤဘှီးတဖၣ်ဝံၤ ကမၤဖျါထီၣ်ဟံးန့ၢ်ဂ့ၢ်ဝီအဂ့ၢ် ပာ်ဖျါဃာ်ဝဲန့ၣ်လီၤ. BGF တခီတပာ်ဖှိၣ်မၤသကိးတၢ်လၢထံဂုၤကီၢ်ဂၤတၢ်ဘျၢလီၤတၢ်တိာ်ကျဲၤတဖၣ်အပူၤတအိၣ်ဘၣ်ဒီး အိၣ်ဒၣ်ထဲလၢဒိးလဲလီၤဟီၣ်ခိၣ်လီၤအဂ့ၢ် စံးဝဲန့ၣ်လီၤ. ပှၤဘျၢလီၤတၢ်တဖၣ်အကျါတၢ်မၤကစၢ်တနီၤန့ၣ် မၤဝဲတၢ်လံၣ်တၢ်လီ online တဖၣ်ဒီး တၢ်ကူၣ်လဲၤမၤကၤပှၤကညီတဖၣ်အဃိ ကပာ်ဖှိၣ်မၤသကိးတၢ်ဒီး သုးကီၣ်ကးဒီးထံဂုၤကီၢ်ဂၤတဖၣ်ဝံၤ ကတုၤလီၤပီၢ်ကွံာ်ဝဲကွီၢ်မ့ၢ်တဖၣ်အဂ့ၢ် ကွဲးဖျါဃာ်ဝဲန့ၣ်လီၤ. တကးဘၣ်ဖဲလါဖ့ၤဘြူၤအါရံၤ 6 သီနံၤန့ၣ် ပှၤကီၢ်ချၢဖိ 61 ဂၤလၢဘၣ်တၢ်မၢန့ၢ်ဆူၣ်အီၤလၢ online တၢ်လံၣ်တၢ်လီကျိၣ်စ့တၢ်ဖံးတၢ်မၤပူၤတဖၣ် BGF ဆီတလဲဟ့ၣ်လီၤဆူကၠီၣ်တဲၣ်သုးမုၢ်ဒိၣ်စုပူၤအဂ့ၢ်န့ၣ်လီၤ. ကညီတၢ်ဘၣ်ဘျုးဒံၣ်မိၣ်ကရ့ၣ်စံၣ်သုးမုၢ်ဒိၣ် DKBA စ့ၢ်ကီး တတူၢ်လိာ်တၢ်ကူၣ်လဲၤမၤကၤပှၤကညီဒီးတၢ်မၤဆူးမၤဆါတဖၣ်အဃိ ကပာ်ဖှိၣ်မၤသကိးတၢ်ဒီးထံဂုၤကီၢ်ဂၤဝံၤ ကတုၤလီၤပီၢ်ကွံာ်ဝဲအဂ့ၢ် ထုးထီၣ်ပာ်ဖျါဃာ်ဝဲဖဲ လါဖ့ၤဘြူၤအါရံၤ 5 သီနံၤန့ၣ်လီၤ. 2023 နံၣ် ဘီမုၢ်စၢဖှိၣ်ကရၢအလံာ်ပာ်ဖျါအပူၤတခီ ကၠီၣ်တဲၣ်ပယီၤကီၢ်ဆၢပာ်ဃုာ် အ့ရှၢမုၢ်ထီၣ်ကလံၤထံးဟီၣ်ကဝီၤအပူၤ တၢ်လံၣ်တၢ်လီတၢ်ဖံးတၢ်မၤတဖၣ်အပူၤ ပှၤအကလီၢ်အါအါဂီၢ်ဂီၢ်ဟဲတုၤအိၣ်သ့အဂ့ၢ်ဒီး တၢ်ဖံးတၢ်မၤတဖၣ်အပူၤ စ့ဟဲနုာ်လီၤအမဲရကၤ dollar billion ဃၣ်ဃၣ်သ့အဂ့ၢ် ပာ်ဖျါဃာ်ဝဲန့ၣ်လီၤ.